ဒီးစံးဘျုးဘၣ်သရၣ်သမါ တၢ်အိၣ်ဖှိၣ်ဖိ ဒီးပှၤလၢဒိကနၣ်တၢ်ဖိကိးဂၤဒဲးန့ၣ်လီၤ. အဆိ သးအိၣ်ဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိကိးဂၤဒဲး ပှၤကိးဂၤဒဲး မ်နံၣ်ထီၣ်သီ အတၢ်ဃူတၢ်ဖိး အတၢ်မုာ်တၢ်ခုၣ် အတၢ်ဘၣ်လီၢ်ဘၣ်စး ကအိၣ်ဒီးပှၤကိးဂၤဒဲးန့ၣ်တက့ၢ်. ပဖိသၣ်အခါ ပဖုမၤယုၢ်ပှၤထါဖုၣ်ကိာ်ဖိတယုၢ် လၢအစံးဝဲဒၣ်, နံၣ်သီလါသီဘၣ်စိာ်ခီ, မိၢ်ပၢ်ဖံဖုတၢ်သိၣ်သီ, ကျဲလၢနလဲၤဘၣ်ပဲာ်ပျီ, လဲၤဂီၤက့ၤသီ, နခီၣ်တထွဲလၢပစီၤ, နံၣ်တအုၣ်ဆ့တကျးဂီၤ. ဒီးထါဖိတယုၢ်အံၤ မ့ၢ်ဝဲဒၣ်ထါဖိလၢ အကတဲာ်လိနဲၣ်ယုၢ်ပှၤ ဒုးသ့ၣ်နီၣ်ပှၤလၢပသးသမူအတၢ်လဲၤပူၤကွံာ် အတၢ်လဲၤပူၤန့ၣ် ပကြၢးအိၣ်ဒီး တၢ်လၢတၢ်ကတဲာ်ကတီၤ ဒ်သိးပတၢ်လဲၤအကျဲ ကဘျၢဝဲ, ပတၢ်လဲၤအကျဲ ကမုာ်ဝဲအဂီၢ်န့ၣ်လီၤ. ဒီးဖဲပလဲၤတၢ်လၢပသးသမူအတၢ်လဲၤအကျဲန့ၣ် ပမ့ၢ်တအိၣ်ဒီးတၢ်ကတဲာ်ကတီၤ လၢပသးသမူအဂီၢ်န့ၣ် ကမ့ၢ်ဝဲဒၣ် ကကဲထီၣ်ဝဲဒၣ် တၢ်ကီတၢ်ခဲ တၢ်နီၣ်တၢ်ဘျး ဒီးတၢ်ဆူၣ်တၢ်မဲကအိၣ်လၢပကျဲပူၤန့ၣ်လီၤ. အဃိအလီၢ်အိၣ်ဝဲဒၣ်လၢ ပတၢ်လဲၤ ပသးသမူတၢ်လဲၤအကျဲန့ၣ် ပကဘၣ်ပဲာ်ပျီ ပဲာ်ဟိ တၢ်ဆူၣ်တၢ်မဲတၢ်နီၣ်တၢ်ဘျးလၢအအိၣ် ကမၤတံာ်တာ်ပှၤသ့ၣ်တဖၣ်န့ၣ်လီၤ. ဒီးအသီတခါန့ၣ် ဖဲထါဖိန့ၣ်တဲဝဲဒၣ် လဲၤဂီၤက့ၤသီ ဒီးလၢပတၢ်လဲၤလၢပတၢ်သးသမူအပူၤန့ၣ် လဲၤဂီၤက့ၤသီ ဒုးသ့ၣ်နီၣ်ပှၤလၢပကဘၣ်မ့ၢ်ပှၤသ့ၣ်တဖၣ်လၢ အဂုၤထီၣ်ပသီထီၣ် ဒီးအိၣ်ဒီးတၢ်ဖံးဆူၣ်မၤဆူၣ်, ပသုတမ့ၢ်ပှၤလၢအကၢၣ်အကျုတဂ့ၤ, မ့ၢ်တၢ်ဒုးသ့ၣ်နီၣ်ပှၤစ့ၢ်ကီးန့ၣ်လီၤ. ဒီးဖဲပမ့ၢ်အသီတခါန့ၣ်တဲဝဲဒၣ် လဲၤဂီၤက့ၤသီ နခီၣ်တထွဲလၢပစီၤ, ဖဲပမ့ၢ်အိၣ်ဒီးတၢ်ကတဲာ်ကတီၤလၢပတၢ်အိၣ်မူအကျဲအဂီၢ် ဒီးပဲာ်ဟိ ပဲာ်ပျီဘၣ်စၢၤ ပတၢ်သးသမူအတၢ်လဲၤအကျဲန့ၣ် ပတၢ်လဲၤန့ၣ် ကအိၣ်ဒီး ဘျ့ဘျ့ဆှီဆှီ, တၢ်နီၣ်တၢ်ဘျးတအိၣ် ဒီးပကလဲၤဘၣ် ဃံဃံလၤလၤ မုာ်မုာ်ခုၣ်ခုၣ်န့ၣ်လီၤ. ဒီးဒ်သိးပကပဲာ်ပျီပသးသမူအတၢ်လဲၤအဂီၢ်န့ၣ် ပကဘၣ်အိၣ်ဒီးတၢ်အက့ၢ်အဂီၤမနုၤသ့ၣ်တဖၣ်လဲၣ်. တၢတဘီန့ၣ် ပဝဲပှၤကညီတကလုာ်အံၤန့ၣ် ပှၤပာ်ပှၤ ပှၤမၤတိၢ်နီၣ်မၤဃါပှၤ လၢပှၤလၢအမ့ၢ် ပှၤတီပှၤလိၤ ပှၤကလုာ်တီသ့ၣ်တဖၣ်န့ၣ်လီၤ. ဒီးလၢတၢ်ဒုးသုးခံဘျီတဘျီ ဘူးကဝံၤအခါန့ၣ် ဖဲကလၤဝါရၢသုးက့ၤဆူကီၢ် India န့ၣ် အဝဲသ့ၣ်ပာ်တီၢ်ဝဲဒၣ် အသုးကျၢၤ အသုးမုၢ်တဖုလၢကဘၣ်ဒီတဒၢဝဲဒၣ် Japan လၢအဟဲက့ၤသ့ၣ်တဖၣ်ဒီး ပှၤလၢအက့ၤဆိးဆူ India ရၢန့ၣ် ကအိၣ်ဒီးတၢ်ဘံၣ်တၢ်ဘၢ ကက့ၤဘၣ်ဝဲဂ့ၤဂ့ၤအဂီၢ်န့ၣ် ဒီးပှၤလၢအဘၣ်တီခိၣ်ရိၣ်မဲ အဘၣ်ပၢဆှၢပှၤလၢအအိၣ်တီၢ်တဖုအံၤန့ၣ် မ့ၢ်ဝဲဒၣ် Major Seagrave အဝဲမ့ၢ်ပှၤအဲကလံးဖိကလၤဝါတဂၤန့ၣ် ဒီးအဝဲန့ၣ် လၢအတၢ်ဖံးတၢ်မၤအပူၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ်အါအါကလဲာ် ဒီးဖဲအဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်အခါန့ၣ် ပှၤလၢအမၤစၢၤဆီၣ်ထွဲအီၤအဂ့ၤကတၢၢ်န့ၣ် မ့ၢ်ဒၣ်ပဝဲပှၤကညီကလုာ်ဖိသ့ၣ်တဖၣ် ပှၤကညီဖိသ့ၣ်တဖၣ်န့ၣ်လီၤ. လၢတၢ်ကီတၢ်ခဲအပူၤ လၢအဝဲအသးသမူကပူၤဖျဲးအဂီၢ်မ့ၢ်ဂ့ၤ, အတၢ်ဖံးတၢ်မၤကလဲာ်အသးဘၣ်လီၢ်ဘၣ်စးမ့ၢ်ဂ့ၤ, အတၢ်အိၣ်တၢ်ဆိးမုၢ်တနံၤဘၣ်တနံၤ တၢ်အီၣ်တၢ်အီဒၣ်လဲာ် ပှၤကညီဖိသဝီဖိသ့ၣ်တဖၣ် မၤစၢၤဆီၣ်ထွဲအီၤအဂ့ၤကတၢၢ် လၢတၢ်ကီတၢ်ခဲအပူၤ ပှၤဘၣ်ပာ်ခူသူၣ်အီၤတဘျီဘျီ, ဒီးပှၤဘၣ်ဒုးစၢၤယာ်စၢၤအီၤတၢ် တုၤလၢအကတၢၢ် အိၣ်မ့ၢ်တၢ်လီၢ်တၢ်ကျဲလၢအကဲထီၣ်အသးမ့ၢ်ဝဲဒၣ် လၢၢ်ဒိၣ်ကဝီၤ ကဒၢထံးသဝီအကပိာ်ကပၤဖဲန့ၣ်, ထံလီၢ်ကီၢ်ပူၤတၢ်လီၢ်တၢ်ကျဲဖဲန့ၣ်လီၤ. ဒီးသဝီဖိပှၤကညီဖိသ့ၣ်တဖၣ်န့ၣ် ဟ့ၣ်လီၤအသးနီၢ်နီၢ်, အိၣ်ဒီးအကလုၢ်တီအသးတီလၢသုးခိၣ် Major Seagram အဖီခိၣ်, တုၤလၢ မုၢ်တနံၤအဝဲဃ့ၢ်တပူၤလၢၤဘၣ်, ဘၣ်တၢ်ကဝီၤအီၤလၢ ယပၣ်ဖိသ့ၣ်တဖၣ်န့ၣ် အဝဲဟ့ၣ်လီၤအကလုၢ်, ဒ်သိးပှၤကညီဖိသ့ၣ်တဖၣ် လၢအပိာ်အခံ အအံးထွဲကွၢ်ထွဲအီၤ အကဟုကယာ်အီၤသ့ၣ်တဖၣ်န့ၣ်, ဒ်သိးကစူးကွံာ်ညိကွံာ်အီၤ ဒီးဃ့ၢ်ပူၤအသးသမူအဂီၢ်န့ၣ် အဝဲဟ့ၣ်လီၤဝဲတၢ်ကလုၢ်, ဘၣ်ဆၣ်န့ၣ် ပှၤကညီဖိသ့ၣ်တဖၣ် လၢအပိာ်အခံ အကဟုကယာ်အီၤ ဘူးဘူးတံၢ်တံၢ်သ့ၣ်တဖၣ်န့ၣ် တဒိကနၣ်အဝဲအတၢ်ဟ့ၣ်လီၤအမိန့်န့ၣ်ဘၣ်. အနီၢ်နီၢ်တခီန့ၣ်လၢသုးအပူၤန့ၣ် သုးခိၣ်သုးနၢ်မ့ၢ်ဟ့ၣ်လီၤတၢ်ကလုၢ်န့ၣ် ပှၤရ့လိာ်ဘှီလိာ်အလီၢ်တအိၣ်ဘၣ်, ပှၤဘၣ်ဒိကနၣ်လီၤတံၢ်လီၤဆဲးလီၤ. ဘၣ်ဆၣ်အခဲအံၤ ပှၤကညီဖိလၢအကဟုကယာ် သုးခိၣ်ဖးဒိၣ် Seagram, Major Seagram န့ၣ် အဝဲသ့ၣ်တဒိကနၣ်ဝဲအသုးခိၣ်အကလုၢ်ဘၣ်. ဟ့ၣ်လီၤအသးလၢာ်လၢာ်ဆ့ဆ့, ဒီးဒိးဖီၣ်အသး, ခီၣ်ဖီၣ်အသးလၢ ယပၣ်သ့ၣ်တဖၣ်အစုပူၤလီၤ. အဝဲသ့ၣ်တဃ့ၢ်ပူၤဖျဲးအသးဘၣ်, တစူးကွံာ်ညိကွံာ်ဝဲအခိၣ်အနၢ်ဘၣ်. မ့မ့ၢ်တခီအိၣ်ဒီးအတၢ်သးတီတုၤအကတၢၢ်, ဒီးအဝဲသ့ၣ်တဆီတဆီဘၣ်ဒုး တၢ်ဒုးအီၤလၢဃိာ်ပူၤ, တၢ်ဆဲး, ပှၤဆဲး, ယပၣ်သ့ၣ်တဖၣ်ဆဲးတၢ်မူးတၢ်ရၢ် လၢခံကတၢၢ်န့ၣ် ဘၣ်ပှၤမၤကတၢၢ်အီၤ ဒ်သိးသိးအဝဲသ့ၣ် ဘၣ်သံသကိးဝဲဒၣ် ဒ်သိးသိးလီၤ. တၢ်ဝဲအံၤပာ်ဖျါထီၣ်ဝဲဒၣ် ပှၤကညီတကလုာ်အံၤန့ၣ် အိၣ်ဒီးတၢ်သူၣ်တီသးရၤ, တၢ်ကလုၢ်တီ, ဒီးတၢ်လၢအဝဲသ့ၣ် ပှၤကညီတကလုာ်အတၢ်သးတီန့ၣ် တကဲထီၣ်တၢ်ခီလီဘၣ်. တၢ်ဒုးသုးဝံၤဒီး ပှၤထုးထီၣ်က့ၤ, ပှၤကွဲးလံာ်တဂၤထုးထီၣ်က့ၤဝဲဒၣ်လံာ်တဘ့ၣ်, လံာ်အခိၣ်တီမ့ၢ်ဝဲဒၣ် Grandfather Long Leg ဖုထီခီၣ်, ကွဲးဝဲဒၣ် Major Seagram အဂ့ၢ်, ဒီးအတၢ်လဲၤခီဖျိလၢကီၢ်ပယီၤပူၤ လၢၢ်ဒိၣ်ကဝီၤ အတၢ်ကီတၢ်ခဲ အတၢ်လဲၤခီဖျိသ့ၣ်တဖၣ်အဂ့ၢ်န့ၣ် ပှၤကွဲးထီၣ်က့ၤန့ၣ် လီၤဆီဒၣ်တၢ် ပှၤကညီတကလုာ် လၢအိၣ်ဒီးအတၢ်သူၣ်တီသးရၤ, တၢ်အဲၣ်တၢ်ကွံ, တၢ်ကလုၢ်တီ, ဒီးတၢ်ဟ့ၣ်လီၤအသး ဒိၣ်ဒိၣ်ကလဲာ်အံၤန့ၣ် ဘၣ်တၢ်မၤနီၣ်မၤဃါအီၤ, တၢ်ကွဲးစံးထီၣ်ပတြၢၤအီၤ, ဒီးဟီၣ်ခိၣ်ဒီဘ့ၣ် ပှၤဖးဘၣ် ဒီးပှၤသ့ၣ်ညါဘၣ် လၢပှၤကညီတကလုာ်အံၤ မ့ၢ်ဝဲဒၣ်ပှၤလၢအသူၣ်တီသးတီ, အသူၣ်ဒူသးဒူ, အကလုၢ်တီတုၤလၢတၢ်ကတၢၢ် တၢ်လၢတၢ်ပှဲၤတစုန့ၣ် ဘၣ်တၢ်မၤနီၣ်မၤဃါအီၤဒ်အံၤလီၤ. အဃိပဝဲဒၣ် ဖိလံၤမုၢ်မဆါတနံၤအံၤ ဒ်ပမိၢ်ပပှၢ်ပဖံပဖုသ့ၣ်တဖၣ် အိၣ်ဒီးတၢ်ကလုၢ်တီ တၢ်သးတီ တုၤလၢတၢ်လၢတၢ်ပှဲၤတစုန့ၣ် ပကဟံးန့ၢ်ထီၣ်က့ၤ တၢ်အက့ၢ်အဂီၤလၢအဃံလၤဝဲအံၤ, ဒီးပကဂုာ်ကျဲးစၢး အိၣ်ဒီးတၢ်သူၣ်တီသးတီ တၢ်ကလုၢ်တီလၢပသးသမူအတၢ်လဲၤပူၤ, တၢ်အံၤမ့ၢ်စ့ၢ်ကီး တၢ်ပဲာ်ပျီတၢ်နီတၢ်ဘျး တၢ်ကီတၢ်ခဲ တၢ်အၢတၢ်သီလၢပတၢ်အိၣ်မူပူၤန့ၣ်လီၤ. မ်ပဝဲပှၤကလုာ်ပှၤကညီ ပ ပကအိၣ်ဒီးတၢ်သူၣ်တီသးတီတၢ်ကလုၢ်ကထါ လၢပှၤကညီကဒဲကဒဲအဖီခိၣ်မ့ၢ်ဂ့ၤ, အဒိၣ်ကတၢၢ်လၢယွၤအဂီၢ်, ယွၤဒီးခရံာ်ကစၢ်အဖီခိၣ် ပကအိၣ်ဒီးတၢ်သူၣ်တီသးတီတၢ်ကလုၢ်ကထါ တၢ်လံၣ်တၢ်လီန့ၣ် မ်သုတအိၣ်လၢပပူၤနီတဘျီတဂ့ၤ. မ့မ့ၢ်တခီ ပကအိၣ်မူ ဒီးပာ်ဒိၣ်ပာ်ကဲတၢ်သူၣ်တီသးတီတၢ်ကလုၢ်ကထါ, ဒီးပကအိၣ်သကိး, ပကစိာ်ထီၣ်သကိး ပှၤကညီကလုာ်အတၢ်ဃံလၤတခါအံၤ လၢပတၢ်အိၣ်မူပူၤကိးဂၤဒဲး မ့ၢ်ပကပာ်သူၣ်ပာ်သးအဂီၢ်န့ၣ်လီၤ. ခံမံၤတမံၤ ပဝဲပှၤကညီတကလုာ်အံၤန့ၣ် ပှၤပာ်ပှၤလၢ ပမ့ၢ်ပှၤလၢ အဲၣ်မၤစၢၤတၢ်, အဲၣ်ဖံးအဲၣ်မၤတၢ်, ဒီးပှၤတိၢ်နီၣ်တိၢ်ဃာ်ပှၤဒ်အံၤလီၤ. ဖဲပလဲၤလၢ England လၢ London အကပၤဝ့ၢ်ဖိတဖျၢၣ် ဖဲန့ၣ်န့ၣ် မုၢ်တနံၤပှၤကွဲပှၤလၢပကလဲၤ တၢ်အိၣ်ဖှိၣ်သရၣ်တဂၤအ birthday န့ၣ်, ဒီးပလဲၤဒီး ဝံၤဒီး ပလဲၤသကိးဆူ တၢ်ဘါယွၤကၠိတဖျၢၣ်, တၢ်ဘါယွၤကၠိ ဖဲန့ၣ်အဝဲသ့ၣ်အတၢ်ဘါယွၤကၠိသ့ၣ်တဖၣ်န့ၣ် အိၣ်ဃုာ်ဒီးတၢ်သွၣ်ခိၣ် လၢ တၢ်ဘါယွၤကၠိအ compound န့ၣ်, ဒီးတၢ်ဘါယွၤကၠိအိၣ်လၢတၢ်လုၢ်ဒီခိၣ်နီၢ်လါဟ့, သ့ၣ်မုၢ်ဝၣ်ဘိဃံဃံလၤလၤ, ဖီသ့ၣ်တဖၣ်ဖီထီၣ်, ဒီးလၢ တၢ်လုၢ်ဖိအဖီလာ်န့ၣ် အိၣ်ဝဲဒၣ် တၢ်လီၢ်ပျီဖိတခါ, ဒီးဖဲန့ၣ် တၢ်သွၣ်ခိၣ်အိၣ်ဖဲန့ၣ်, ဒီး ပလဲၤ ဟ့ၣ်ထီၣ်တၢ်ယူးယီၣ် ပလဲၤအိၣ်သကိးထံၣ်လီၤဘၣ် ဖံတဂၤ ပှၤကညီမုၢ်သးပှၢ်တဂၤအသွၣ်ခိၣ်, အဝဲစူးကွံာ်အသး အပူၤကွံာ် တချုးလၢပလဲၤတနံၣ်ခံနံၣ်န့ၣ် အဝဲအသးအိၣ် 90 ဘျဲၣ်လံ, ပကိးလၢဖံ Pearl, အဝဲန့ၣ် စးထီၣ်လၢ ကလၤဝါဒီးဟဲပၢကီၢ်ပယီၤဒီး ကလၤဝါဒီးဟဲဖံးတၢ်မၤတၢ်လၢကီၢ်ပယီၤအခါန့ၣ် အဝဲလဲၤအိၣ်ဒီး ကလၤဝါဟံၣ်ဒူၣ်ဃီထၢတဒူၣ်, ကွၢ်န့ၢ်ဝဲအဖိမၤန့ၢ်ဝဲအတၢ်, ဒီးအတၢ်ဖံးတၢ်မၤဂ့ၤ, မ့ၢ်ပှၤလၢအခုအဆါ အတီအလိၤအပ့ၤအရှါဒီးမၤတၢ်ပှဲၤဒီး တၢ်သူၣ်ဂ့ၤသးဝါ တၢ်မဲာ်မုာ်နါဆၢအဃိသတးန့ၣ် အဟံၣ်ကစၢ်သ့ၣ်တဖၣ်န့ၣ် လၢတၢ်ကီတၢ်ခဲအပူၤန့ၣ် က့ၤကီအီၤတုၤလၢကီၢ်အဲကလံး, ဒီးအဝဲက့ၤအိၣ်ဒီးဟံၣ်ဖိဃီဖိတဒူၣ်န့ၣ်, ဒီးသးပှၢ်လၢအက့ၤကီအီၤသ့ၣ်တဖၣ်န့ၣ် အဝဲကွၢ်ဘၣ်ဝဲတုၤလၢအသံတစု, ဒီးဖိသၣ်လၢအိၣ်ဖျဲၣ်ထီၣ်လၢဟံၣ်ဒူၣ်ဃီထၢပူၤန့ၣ် အဝဲကွၢ်ဘၣ်ဝဲကိးဂၤဒဲး, ဒီးအတၢ်ဖံးတၢ်မၤန့ၣ် မ့ၢ်ဒၣ်တၢ်ဖံးတၢ်မၤလၢဟံၣ်ပူၤဃီပူၤ တမ့ၢ်တၢ်ဖံးတၢ်မၤလၢအဒိၣ်အယိာ်သနာ်က့ မၤဝဲအဂ့ၤကတၢၢ်, ကွၢ်ဝဲဖိသၣ်တဂၤဘၣ်တဂၤအဂ့ၤကတၢၢ်, ဒီးအဖိသ့ၣ်တဖၣ်န့ၣ် ဒိၣ်ထီၣ်ဒီးကဲထီၣ် ပှၤစဲးနီၤသ့ၣ်တဖၣ်တဂၤဘၣ်တဂၤ, ဒီးအဝဲ ဖဲအသးပှၢ်ဟူးတကဲဂဲၤတကဲအခါန့ၣ် ဖိသၣ် ကလၤဝါဖိသၣ်လၢအဝဲကွၢ်သ့ၣ်တဖၣ်န့ၣ် ကွၢ်က့ၤအီၤ အဲၣ်ဘၣ်အီၤ, ဒီးလၢအဝဲ အသးသမူတအိၣ်လၢၤသံက့ၤတဘျီန့ၣ် ဖိသၣ်လၢအဝဲကွၢ်သ့ၣ်တဖၣ်န့ၣ် ခူၣ်လီၤဘါဘၢဒီးမၤလၤကပီၤအီၤ, လၢအသွၣ်ခိၣ်အလၢၢ်ထူၣ်ဖီခိၣ်န့ၣ် အဝဲသ့ၣ်ကွဲးလီၤဝဲဒၣ် She's a Karen from Burma. She was a blessing to everyone who knew her. မၤလၤကပီၤကွဲးလီၤဝဲဒၣ်လၢ people အလၢၢ်ထူၣ်ဖီခိၣ် ဒီးတကးဒံးဘၣ် ပလဲၤအိၣ်သကိး လဲၤဟ့ၣ်တၢ်ယူးယီၣ်ဆူအသွၣ်ခိၣ်ဝံၤ ပထွးထီၣ် ဒီးပအိၣ်လၢ church အကရၢၢ် အ gate အမဲာ်ညါအခါန့ၣ် သိလ့ၣ်လၢအဟဲတခိၣ် ဒီးပာ်ကတီၢ်ဝဲဒၣ်အသိလ့ၣ် ဒီးကလၤဝါသးပှၢ်တဂၤ လၢတၢ်မဲာ်မုာ်နါဆၢ အဝဲနှုတ်ဆက်ဝဲပှၤ ဒီးတဲဝဲဒၣ် သုဟဲအိၣ်သကိး people ဧါ, ဒီးဟ့ၣ်ဝဲဒၣ်တၢ်ယူးယီၣ်ဆူပအိၣ်ဒီးလဲၤဝဲဒၣ်လီၤ. တၢ်လၢကလၤဝါသ့ၣ်တဖၣ်န့ၣ် အါတက့ၢ်ပှၤအဲၣ်ဒိးတဲလၢအဝဲသ့ၣ် စံးစနစ်ကြီး တော်ရုံတန်ရုံန့ၣ် အဝဲသ့ၣ်ပှၤတမိတ်ဆက်န့ၢ်အီၤန့ၣ် တကတိၤလီၤပှၤဘၣ်. ဘၣ်ဆၣ် မ့ၢ်လၢ people အတၢ်မၤဂ့ၤ အတၢ်အဲၣ်တၢ်ကွံ ဂ့ၤဒိၣ်မး ဒိၣ်ဒိၣ်မးအဃိသတးဒီး တမ့ၢ်ထဲလၢအဟံၣ်ဒူၣ်ဃီဖိဘၣ်, ပှၤလၢအဃၢၤ ပှၤဂုၤပှၤဂၤသ့ၣ်တဖၣ်ဘၣ်စ့ၢ်ကီး ပလၢၢ်ဘၣ်အဝဲအတၢ်မၤဂ့ၤ တၢ်အဲၣ်တၢ်ကွံ, ဒီးပဝဲဒၣ်လၢအလဲၤအိၣ်သကိး လၢဟ့ၣ်တၢ်ယူးယီၣ်လၢအဝဲ ပဝဲဒၣ်သ့ၣ်တဖၣ်ဒၣ်လဲာ် ပှၤလၢအဃၢၤသ့ၣ်တဖၣ် မၤနီၣ်မၤဃါပှၤ ဒီး ကတိၤလီၤပှၤ ဒီးမၤလၤကပီၤစ့ၢ်ကီး people လၢ ဒ်သိးပဝဲသကိးဒီးပှၤန့ၣ်လီၤ. အဃိပဝဲဒၣ်ပှၤကညီတကလုာ်အံၤ ပှၤသ့ၣ်ညါဘၣ်ပှၤလၢ ပအဲၣ်ဖံးအဲၣ်မၤတၢ် ပှၤလၢပဃၢၤန့ၣ် ပမၤစၢၤအီၤဖဲတသ့ဖဲအသ့, တၢ်မၤဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ပမၤအဂ့ၤကတၢၢ်လၢပလီၢ်ပကျဲဒၣ်ဝဲတဂၤဘၣ်တဂၤ, ပှၤသ့ၣ်ညါမၤနီၣ်ပှၤ ဒ်န့ၣ်အသိးန့ၣ်လီၤ. အဃိသတး ပဝဲဒၣ် ပှၤကညီ သူၣ်ဘီၣ်သးစၢ်မ့ၢ်ဂ့ၤ, သးပှၢ်မ့ၢ်ဂ့ၤ, ပတၢ်ဖံးတၢ်မၤလၢတဂၤလၢအလီၢ်, တၢ်ဖံးတၢ်မၤအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, မ်ပကမၤအီၤလၢ တၢ်သူၣ်အိၣ်သးအိၣ် တၢ်အဲၣ်တၢ်ကွံအလၢအပှဲၤ, ဒီးဒ်သိးပကမၤဂ့ၤထီၣ် ပှၤလၢပဃၢၤ, ပကမၤဘျုးမၤစၢၤပှၤလၢပဃၢၤ လၢကျဲလၢပသ့ ပမၤသ့ ကိးဘိဒဲးန့ၣ်, မ်ပကပာ်သူၣ်ပာ်သး ဒီးပကဂုာ်ကျဲးစၢးဟံးန့ၢ် ကညီအတၢ်က့ၤတၢ်ဂီၤလၢအဂ့ၤတခါအံၤ လၢပတၢ်အိၣ်မူပူၤ, ဒီးကမ့ၢ်ဝဲဒၣ် ပတၢ်အိၣ်မူအကျဲ ဒ်သိးကပူၤဖျဲးဒီး တၢ်နီးတၢ်ဘျး တၢ်ဆှုၣ်တၢ်မဲသ့ၣ်တဖၣ်အဂီၢ်န့ၣ် ပကဂုာ်ကျဲးစၢးသကိးန့ၣ်လီၤ. သၢဘီတဘီပဝဲဒၣ်ပှၤကညီဖိသ့ၣ်တဖၣ်အံၤန့ၣ် ဒ်ပမ့ၢ်ပှၤလၢအယိယိဒီး အဲၣ်ဖံးအဲၣ်မၤလီၤဆီဒၣ်တၢ်, အဲၣ်သူၣ်အဲၣ်ဖျးတၢ်, အဲၣ်ဟီၣ်ခိၣ်ကပံာ်, အဲၣ်သ့ၣ်မုၢ်သ့ၣ်ဘိ, ဒီးပှၤသ့ၣ်တဖၣ်လၢအမၤတၢ်လၢပှၤအါဂၤအဂီၢ်မ့ၢ်ဂ့ၤ, လၢပကစၢ်ဒၣ်ဝဲအဂီၢ်မ့ၢ်ဂ့ၤန့ၣ်, ပမၤအီၤတသ့ဖဲအသ့, ပာ်စ့ၢ်ကီး ပှၤပာ်သူၣ်ပာ်သးစ့ၢ်ကီးဒ်န့ၣ်လီၤ. လၢ Australia န့ၣ် ဝ့ၢ်အိၣ်ဝဲတဖျၢၣ်နံၤ, ပှၤကိးလၢဝ့ၢ်နံၤ, ဝ့ၢ်တဖျၢၣ်အံၤန့ၣ် အဝဲ တဘျီန့ၣ် ဘူးထီၣ်လၢကကဲထီၣ်ဝ့ၢ်လၢအဟးဂီၤတဖျၢၣ်, ပှၤလၢအအိၣ်လၢဝ့ၢ်ဝဲအံၤပူၤသ့ၣ်တဖၣ်န့ၣ် သုးလီၢ်သုးကျဲ, ဒီးလဲၤအိၣ်ဝဲဒၣ်လၢဝ့ၢ်ဒိၣ်ဝ့ၢ်ထီ, ဒီးစူးကွံာ်ညိကွံာ်ဝဲဝ့ၢ်ဖိတဖျၢၣ်အံၤ, ဝ့ၢ်ဖိဝဲန့ၣ် အါတက့ၢ်ပှၤအိၣ်တီၢ်ဒၣ်စှၤဂၤ, ဒီးတၢ်အိၣ်ဖှိၣ်သရိာ်စိမိၤသ့ၣ်တဖၣ်စ့ၢ်ကီး အိၣ်ခီလီ, ဒီးတၢ်ဒိၣ်ထီၣ်ထီထီၣ်တအိၣ်, အိၣ်ဒၣ်ထဲတၢ်ဆံးလီၤစှၤလီၤန့ၣ်လီၤ. တယံာ်ဘၣ်ဒီး ပှၤကညီဖိသ့ၣ်တဖၣ်လၢအဘၣ်ဃ့ၢ်မှံဟးဖျိးတၢ်ဒုးသုး, ပှၤကညီဖိသ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢကီၢ်ပယီၤပူၤသ့ၣ်တဖၣ်န့ၣ်, ဘၣ်သုးလီၢ်သုးကျဲပှၤသုးန့ၢ်အလီၢ် refugee တရၢန့ၣ် ဘၣ်ပှၤလဲၤပာ်လီၤလၢဝ့ၢ်နံၤ, ဒီးအဝဲသ့ၣ်ဖဲအလဲၤတုၤဖဲန့ၣ်န့ၣ် အဝဲသ့ၣ်တအိၣ်ခီလီဘၣ်. ဖဲန့ၣ်ပှၤမ့ၢ်လဲၤတုၤန့ၣ် ပဒိၣ်လၢအတူၢ်လိာ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် အဝဲသ့ၣ်ဆီၣ်ထွဲမၤစၢၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ် ဟ့ၣ်ဝဲဒၣ် ထောက်ပံ့ကြေး ဒီးပာ်ဝဲဒၣ်အဖိသ့ၣ်တဖၣ်ကၠိ မၤစၢၤဝဲ ဘၣ်ဆၣ်ပှၤကညီဖိသ့ၣ်တဖၣ်န့ၣ် တဟံးန့ၢ်ထဲပဒိၣ်အတၢ်မၤစၢၤဘၣ်. အဝဲသ့ၣ်လဲၤတုၤတဘျီဃီ ဒ်အမ့ၢ်ပှၤလၢအအဲၣ်သူၣ်အဲၣ်ဖျးတၢ်, အဲၣ်ဟီၣ်ခိၣ်ကပံာ်, အဲၣ်မၤသူၣ်လီၤဖျးလီၤတၢ်အသိးန့ၣ်, အဝဲသ့ၣ် မၤန့ၢ်ဝဲဒၣ်ဟီၣ်ခိၣ်အလီၢ်အကျဲသ့ၣ်တဖၣ်န့ၣ် သူၣ်လီၤဖျးလီၤဝဲတၢ်, ဒီးပဒိၣ်ဆီၣ်ထွဲမၤစၢၤအီၤလၢ တၢ်သးအချံ ဒီးတၢ်သူၣ်လီၤတၢ်အဂီၢ်န့ၣ် ဘၣ်တၢ်မၤစၢၤအဝဲသ့ၣ် ဒီးအဝဲသ့ၣ်သူၣ်လီၤဖျးလီၤတၢ် ဂ့ၤဂ့ၤကလဲာ် အါအါကလဲာ်, ဒီးတုၤဒၣ်လဲာ် ဝ့ၢ်လၢ ဘူးကကဲထီၣ်ဝ့ၢ်အဟးဂီၤန့ၣ် ကဲထီၣ်က့ၤဝ့ၢ်တဖျၢၣ်လၢအဟ့ၣ်ထီၣ်က့ၤ တၢ်သူတၢ်သၣ်တၢ်ဒီတၢ်လး လၢအကဲဘျုးလၢ ပှၤလၢအအိၣ်လၢတၢ်ကပိာ်ကပၤအဂီၢ် တကးဒံးဘၣ် supermarket ဖးဒိၣ်သ့ၣ်တဖၣ် အဝဲသ့ၣ်ဟံးန့ၢ်ဝဲဒၣ် တၢ်ဒီတၢ်လး တၢ်သူတၢ်သၣ်လၢအထွးထီၣ်လၢဝ့ၢ်နံၤ လၢဘၣ်တၢ်သူၣ်လီၤဖျးလီၤထုးထီၣ်အီၤလၢပှၤကညီဖိတကလုာ် ပှၤကညီဖိသ့ၣ်တဖၣ်လၢအလဲၤအိၣ်ဖဲန့ၣ် ဒီးကဲထီၣ်တၢ်မၤစၢၤဖးဒိၣ်, ဒီးအဝဲသ့ၣ် လၢထံကီၢ်အ GDP အပူၤဒၣ်လဲာ်န့ၣ် အဝဲသ့ၣ်အတၢ်ဖံးတၢ်မၤ အဘူးအလဲ ကျိၣ်စ့သ့ၣ်တဖၣ် လဲၤဖျါထီၣ် ဒီးကဲထီၣ်တၢ်မၤစၢၤဖးဒိၣ်လၢ ပဒိၣ်ပပှၢ်အဂီၢ်န့ၣ်လီၤ. အဃိအဝဲသ့ၣ် မၤလၤကပီၤဝဲဒၣ် ပှၤကညီဖိတကလုာ်အံၤ လၢအဟဲအိၣ်လၢဝ့ၢ်ဖိတဖျၢၣ်အံၤအပူၤ ဒီးသရိာ်စိမိၤလၢအဘူးကဟးဂီၤ တၢ်အိၣ်ဖှိၣ်လၢအဘူးကလီၤပှီၢ်သ့ၣ်တဖၣ်န့ၣ် ခီဖျိလၢပှၤကညီဖိတကလုာ်ဟဲအိၣ်လၢဝ့ၢ်နံၤဒီး တၢ်အိၣ်ဖှိၣ်သ့ၣ်တဖၣ်န့ၣ် မူထီၣ်ဂဲၤထီၣ်က့ၤဝဲဒၣ် ဒီးကဲထီၣ်က့ၤတၢ်အိၣ်ဖှိၣ်လၢအကပီၤထီၣ်လၢကီၢ်ပူၤန့ၣ်လီၤ. အဃိပဝဲဒၣ် ပှၤကညီဖိသ့ၣ်တဖၣ် ဖဲပအိၣ်တၢ်လီၢ်တပူၤလၢ်လၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ထီၣ်ပတၢ်ဂံၢ်တၢ်ဘါ, ဟ့ၣ်ထီၣ်ပတၢ်ကူၣ်တၢ်ဆး လၢကကဲဘျုးလၢပှၤလၢပဃၢၤအဂီၢ် ဒီးထံလီၢ်ကီၢ်ပူၤအဂီၢ် ကသ့အဂီၢ်န့ၣ် ပကြၢးကျဲးစၢးထီဘိန့ၣ်လီၤ. ပဝဲဒၣ်ပှၤကညီဖိသ့ၣ်တဖၣ်အံၤ ပအိၣ်ဒီးတၢ်အက့ၢ်အဂီၤလၢအလုၢ်ဒိၣ်ပှ့ၤဒိၣ်, ဒီးဒ်သိးတၢ်အက့ၢ်အဂီၤသ့ၣ်တဖၣ်အံၤန့ၣ် အပတီၢ်ကထီထီၣ် ကဂ့ၤထီၣ်အါထီၣ်အဂီၢ်န့ၣ် လိၣ်ဘၣ်စ့ၢ်ကီး ပဘၣ်အိၣ်ဒီးတၢ်ကူၣ်သ့ တၢ်သးဆး, ဒီးဒ်သိးတၢ်ကူၣ်သ့ကအိၣ်အဂီၢ်န့ၣ် ပဝဲဒၣ်ဖိလံၤသ့ၣ်တဖၣ် ပှၤသးစၢ်သ့ၣ်တဖၣ် ပကြၢးအိၣ်ဒီးတၢ်ဖးလံာ်ဖးလဲၢ် တၢ်ဃုသ့ၣ်ညါတၢ်ကူၣ်သ့လၢကျဲကိးဘိဒဲး, လၢကၠိလၢကီၢ်မ့ၢ်ဂ့ၤ, ကၠိတအိၣ်အခါမ့ၢ်ဂ့ၤ, ပသုတမၤလၢာ်ဆၢလၢာ်ကတီၢ် လၢတၢ်လၢအတဂီၢ်တသီၣ်သ့ၣ်တဖၣ်တဂ့ၤ. မ့မ့ၢ်တခီ ပကဃုတၢ်ကူၣ်ဘၣ်ကူၣ်သ့ခီဖျိလံာ်လဲၢ်သ့ၣ်တဖၣ်, လံာ်လဲၢ်သ့ၣ်တဖၣ်အိၣ်အါမး ပသုတဟးဆှဲးအီၤတက့ၢ်တဂ့ၤ. မ့မ့ၢ်တခီ ပဝဲဒၣ်ဖိဒံဖိသၣ် ဒီးသူၣ်ဘီၣ်သးစၢ် ဒီးသးပှၢ်သ့ၣ်တဖၣ်ဒၣ်လဲာ် ပကြၢးမၤလိမၤဒိး ဃုသ့ၣ်ညါ ဟီၣ်ခိၣ်အတၢ်ကူၣ်သ့သ့ၣ်တဖၣ် တသ့ဖဲအသ့ မ့ၢ်ပဘၣ်တိၢ်သူၣ်တိၢ်သးန့ၣ်လီၤ. အဃိလၢပသးသမူအတၢ်လဲၤအကျဲန့ၣ် ပမ့ၢ်အိၣ်ဒီးတၢ်သူၣ်တီသးရၤ တၢ်အဲၣ်ဖံးအဲၣ်မၤ ဒီးတၢ်ကလုၢ်တီ ဒီးတၢ်ဃုတၢ်ကူၣ်ဘၣ်ကူၣ်သ့ ဒီးသ့ၣ်ညါယွၤလၢပကျဲကိးဘိဒဲးအပူၤန့ၣ် ပသးသမူအတၢ်လဲၤကျဲန့ၣ် ကဟိကဘျၢလၢပဂီၢ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအမၤဂ့ၤမၤစၢၤပှၤ ဒ်သိးပမိၢ်ပၢ်ဖံဖုလၢပျၢၤ မၤဂ့ၤမၤစၢၤပှၤလၢအဃၢၤအဃိ ဘၣ်တၢ်သ့ၣ်ညါအီၤလၢပှၤတကလုာ်လၢအဃံလၤအသိးန့ၣ် ပဝဲမုၢ်မဆါတနံၤအံၤ ပမူဒါအိၣ်စ့ၢ်ကီး ပကဘၣ်မၤဒ်မိၢ်ပၢ်ဖံဖုလၢပျၢၤမၤတ့ၢ်ဝဲတၢ်ဂ့ၢ်အသိးန့ၣ် ပကြၢးမၤန့ၣ်လီၤ. လၢခံကတၢၢ် သးအိၣ်ဆၢဂ့ၤဆၢဝါဘၣ် ပှၤကိးဂၤဒဲး, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ လဲၤထီၣ်လဲၤထီ သူၣ်တီသးရၤ ဘၣ်မုာ်အိၣ်ခုၣ်ကိးဂၤဒဲးန့ၣ်တက့ၢ်. တၢ်ဘျုး.